မဆါ ကၠူၤလါထီၣ် 13 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကီၢ်ကရ့ၣ်ကီၢ်ဆၣ် ကၠူၤလါထီၣ် 12 သီ ဟါခီ 6 နၣ်ရံၣ်အဆၢကတီၢ် ကၠိဒိ သုးမီၤစိရိၤအသုး ခမရ 545 သုးရ့ၣ်အသုးတၢ်လီၢ်ကဝီၤဒီး ကၠဲၣ်အတိၤတခီပၤအိၣ် သုးမီၤစိရိၤအပှၤသုးဖိသ့ၣ်တဖၣ် ခးလီၤတၢ်လၢကျိဖးဒိၣ် လီၤတဲာ်လၢကီၢ်ကရ့ၣ်ကီၢ်ဆၣ် ကီၢ်ဘီၣ်အသဝီကိးညါပူၤ တၢ်ဆါအဟံၣ်တဖျၢၣ်အဖီခိၣ် လီၤတဲာ်ပိၢ်ဖးထီၣ်အဃိ အဟံၣ်ဖိဃီဖိ သံကွံာ်အါထီၣ်ယဲၢ်ဂၤဒီး လီၢ်ကဝီၤဖိတဂၤ ခဲလၢာ်ခဲဆ့သံအိၣ်ဃုဂၤန့ၣ်လီၤ. ကီၢ်ကရ့ၣ်ကီၢ်ဆၣ် ကၠူၤလါထီၣ် 12 သီ ဟါခီ 4 နၣ်ရံၣ် 25 မံးနံးဆၢကတီၢ်သနာ်က့ သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်အဃိ မၠးကမၤရၣ်အသဝီကိးညါပူၤ လီၤတဲာ်ပိၢ်ဖးထီၣ်ဒီး သဝီဖိတဂၤသံကွံာ်အိၣ်န့ၣ်လီၤ. တၢ်ကစီၣ်တက့ၢ်ဒီး တၢ်ကဲထီၣ်အသးလၢတလဲၤကီၢ်စဲၣ် မီၣ်လမၠဲၣ် သံဖြူဇရပ် သိလ့ၣ်ကျဲမုၢ်ခိၣ်ဖီခိၣ်တခီပၤ ကၠူၤလါထီၣ် 11 သီ ဂီၤခီ 5 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိကဆံးန့ၢ်တၢ်ဘံၣ်ဘၢ ပှၤသုးဖိပာ်အဂၤ 30 အသိလ့ၣ်ဟဲလီၤအဆၢကတီၢ်န့ၣ် ယၤမညါတလၢအသုးမုၢ် NMSP-AD တစွၤ RMA အပှၤသုးဖိသ့ၣ်တဖၣ်အတၢ်ခိးဒုးအီၤဒီး တၢ်ဒုးတံာ်တာ်တနၣ်ရံၣ်ဝံၤ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢကချ့ၣ်ကီၢ်စဲၣ် မိၢ်ည့ကီၢ်ဆၣ် အ့နီၣ်ကမါအမုၢ်ဟဲထီၣ်တခီပၤ အ့နီၣ်ကၠံ ဝ့ၢ်ခး ဖးကၣ်အကျဲမုၢ်ခိၣ်တၢ်လီၢ်ကဝီၤဒီး နၢ်မိၢ် မနါခီၣ် ကျဲမုၢ်ခိၣ်အကပၤ စနွ့ကီအသဝီအကပၤတၢ်လီၢ်ကဝီၤန့ၣ် ကၠူၤလါထီၣ် 12 သီ ဟါခီ 3 နၣ်ရံၣ် မံးနံး 30 ဆၢကတီၢ် KIA KPDF ပာ်ဖှိၣ်အပှၤသုးဖိဒီး သုးမီၤစိရိၤပှၤသုးဖိပာ်ဖှိၣ်လီၤအသးဒီး SNA ဘံၣ်ဘဲအပှၤသုးဖိအကဆူး တၢ်ဒုးကဲထီၣ်ဒီး တၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါအဃိ အသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် တိစၣ်ကီၢ်ဆၣ် မိၢ်ကွ့အသဝီတခီပၤ စိၤမံ ZRA အသုးတၢ်လီၢ်ကဝီၤတဖျၢၣ်န့ၣ် CDF တိစၣ်အပှၤသုးဖိဒုးဝဲဒီး မၤန့ၢ်ဝဲအိၣ်န့ၣ်လီၤ. သုးတၢ်လီၢ်ကဝီၤ တက့ၤဟ့ၣ်လီၤဘၣ်ဝဲအဂီၢ်န့ၣ် CDF တိစၣ်အပှၤသုးဖိတခီပၤ ရှဲထီၣ်အပှၤသုးဖိသ့ၣ်တဖၣ်အမၤဒီး ZRA အပှၤသုးဖိတခီပၤ သုးတၢ်လီၢ်ကဝီၤကစ့ဒုးန့ၢ်ဝဲအဂီၢ် အဝဲသ့ၣ်ဂုာ်ကျဲးစၢးအဃိ ခံခီယာ်ဘး တၢ်ဒုးကဆူၣ်ထီၣ်အိၣ်န့ၣ်လီၤ. တိစၣ်အဝ့ၢ်န့ၣ် ZRA အပှၤသုးဖိတခီပၤ ကစ့မၤန့ၢ်ဝဲအဂီၢ် အဝဲသ့ၣ်ဟဲဒုးဝဲအိၣ်လံခံဝီလံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ဧရာဝတီကီၢ်ဒိၣ် ငသၣ်ကၠီအဝ့ၢ် နီၣ်ဂံၢ် 344 ကျိဖးဒိၣ်သုးရ့ၣ်အသုးတၢ်လီၢ်ကဝီၤ အပှၤသုးဖိသ့ၣ်တဖၣ် ထီၣ်တဃ့ၢ်ကိးမုၢ်နံၤအိၣ်န့ၣ်လီၤ. သုးတၢ်လီၢ်ကဝီၤအကပၤန့ၣ် လါမ့ၤစးထီၣ်အတီၢ်ပူၤ ရခၢၣ်အသုးမုၢ် AA ပာ်ဖှိၣ်အပှၤသုးဖိသ့ၣ်တဖၣ် ဟဲဒုးဝဲအိၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. ဝံၤအလီၢ်ခံ သုးမီၤစိရိၤပှၤသုးဖိသ့ၣ်တဖၣ် အဝဲသ့ၣ်အသးဆံးလီၤဒီး ထီၣ်တဃ့ၢ်အိၣ်န့ၣ်လီၤ. ခဲအံၤဆၢကတီၢ်န့ၣ် ကျိဖးဒိၣ်သုးရ့ၣ် 344 အကပၤန့ၣ် ရခၢၣ်အသုးမုၢ် AA ပာ်ဖှိၣ်အပှၤသုးဖိသ့ၣ်တဖၣ် ဟဲတုၤလံဒီး သုးတၢ်လီၢ်ကဝီၤကဒုးမၤန့ၢ်ဝဲအဂီၢ် အဝဲသ့ၣ်ပျီဆိတဃာ်ဝဲအိၣ်အဃိ ခံခီယာ်ဘးခးလီၤအသးလၢကျိဖးဒိၣ်သ့ၣ်တဖၣ် အိၣ်အါမးန့ၣ်လီၤ. ကျိဖးဒိၣ်သုးတၢ်လီၢ်ကဝီၤအပှၤသုးဖိသ့ၣ်တဖၣ်စှၤလီၤဒီး အပှၤသုးဖိအဂံၢ်တအိၣ်လၢၤဒီး အဝဲသ့ၣ်အတၢ်အိၣ်သးတဂ့ၤလၢၤဘၣ်သ့ၣ်ညါဝဲအဃိ ကၠူၤလါထီၣ် 12 သီအနံၤ အကျိဖးဒိၣ်သ့ၣ်တဖၣ်န့ၣ် ဆှၢထီၣ်ဝဲလၢ ကၠိၣ်ပၠီ ခလရ 36 သုးတၢ်လီၢ်ကဝီၤတခီပၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ဒဝဲၢ်အဝ့ၢ်ဖီခိၣ် သုးမီၤစိရိၤပှၤသုးဖိသ့ၣ်တဖၣ် ကက့ၤလီၤဝဲလၢ သရက်ချောင်းအဝ့ၢ် အပှၤသုးဖိပာ်အဂီၢ်အဂၤ 80 ဒီးဝဲဒၣ် စဲးချံသိလ့ၣ်ခံစိဖဲ ကၠူၤလါထီၣ်အသီ 10 မုၢ်ထူၣ် 12 နၣ်ရံၣ်ဆၢကတီၢ်န့ၣ် ဒဝဲၢ်သးစၢ်အစုဒုၣ်အပှၤသုးဖိ KNLA သုးရ့ၣ် 12 သုးကျိၤ 1 အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသး ဖဲဒဝဲၢ်ထံကျိတၢ်လီၢ်ကဝီၤတတီၤ အဝဲသ့ၣ်ခိးဒုးဝဲဒီး သုးမီၤစိရိၤပှၤသုးဖိသံကွံာ်ခံဂၤဒီး ဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ငဖဲကီၢ်ဆၣ် နၢယ့ၣ်ကၣ် ကလံၤဂၢၢ်သးသုးတၢ်လီၢ်ကဝီၤ ကၠူၤလါထီၣ် 8 သီဒီးတုၤလၢ 12 သီအနံၤ သုးမီၤစိရိၤပှၤသုးဖိထီၣ်တဃ့ၢ်အိၣ် 23 ဂၤဒီး CDF အၡိၣ်အပှၤသုးဖိသ့ၣ်တဖၣ် ဖဲသုးမီၤစိရိၤအသုးတၢ်လီၢ်ကဝီၤ အယံၤ မံၤတၢ် 1500 ကပိာ်ကပၤ နၢယ့ၣ်ကၣ်အကျဲလီၢ်လံၤအဖီခိၣ် အဝဲသ့ၣ်ခိးဒုးဝဲဒီး ဒုးဝဲအဆၢကတီၢ်န့ၣ် သုးမီၤစိရိၤပှၤသုးဖိဖီၣ်န့ၢ်ဝဲဒၣ် အိၣ်ဒီးမၤန့ၢ်ဝဲလၢသုးမီၤစိရိၤပှၤသုးဖိအိၣ် MA1 အကျိယဲၢ်ခိၣ် MA3 အကျိသၢခိၣ် ဒီးကျိချံသ့ၣ်တဖၣ်အိၣ်န့ၣ်လီၤ. ဖီၣ်န့ၢ်ဝဲသုးမီၤစိရိၤပှၤသုးဖိအကျါန့ၣ် ပှၤသုးဖိတနီၤန့ၣ် ထီၣ်သုးတၢ်သိၣ်လိသီ စံၣ်လီၤသုးဖိသီသ့ၣ်တဖၣ်ပာ်ဃုာ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် တောင်သာကီၢ်ဆၣ် ဆ့နဲ ဝါအထံကျိအမုၢ်လီၤနုာ် ထနါကိအသဝီတခီပၤ ထီၣ်ဒီးသုးမီၤစိရိၤပှၤသုးဖိအတၢ်မဲာ်ချံ အသုးကျိၤန့ၣ် ကၠူၤလါထီၣ် 12 သီ ဂီၤခီအနၣ်ရံၣ် 10 ဆၢကတီၢ် တောင်သာကီၢ်ဆၣ် PDF ပှၤသုးဖိဒီး မြင်းခြံကီၢ်ရ့ၣ်သုးရ့ၣ် 3 ပာ်ဖှိၣ်ပှၤသုးဖိသ့ၣ်တဖၣ် အတၢ်ဒုးအီၤတၢ်ဒုးတံာ်တာ်တနၣ်ရံၣ်ဝံၤ သုးမီၤစိရိၤပှၤသုးဖိသံကွံာ်သၢဂၤဒီး အပှၤသုးဖိရှဲတၢ်အီၣ်တၢ်အီတၢ်စုတၢ်ကဝဲၤ နီၣ်ဂံၢ် 928 တခီပၤသုးဖိကၠီၤနၢၤဝ့န့ၣ် ဘၣ်တၢ်ဖီၣ်န့ၢ်အီၤအကဲအိၣ်န့ၣ်လီၤ. သုးမီၤစိရိၤပှၤသုးဖိမၤန့ၢ်ဝဲ G3 အကျိတခိၣ်, MA3 အကျိတခိၣ်, လ့ၣ်ခံစိအဖီခိၣ်ဟဲတီၣ်ဝဲဒၣ် RPG အကျိချံအဖျၢၣ် 10, ကျိချံဒၢသၢခါ, ကျိချံ 118 ဖျၢၣ်, drone jammer တခါ, ဒီးဘၣ်ဃးသုးတၢ်ပီးတၢ်လီ တၢ်ကူတၢ်ကၤသ့ၣ်တဖၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိဖီၣ်ဝဲဒၣ်သဝီဖိနွံဂၤသနာ်က့ PDF ပှၤသုးဖိသ့ၣ်တဖၣ်န့ၣ် က့ၤမၤစၢၤဝဲန့ၣ်ဒီးတၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. တကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မိၢ်ယွၤကီၢ်ဆၣ် ကၠူၤလါထီၣ် 12 သီ ဟါခီ 5 နၣ်ရံၣ် မံးနံး 40 ဆၢကတီၢ် စကဲၣ်သုးမုၢ် 33 တခီပၤ ထီၣ်ထီၣ်သုးမီၤစိရိၤပှၤသုးဖိအသုးသိလ့ၣ်သ့ၣ်တဖၣ် တီၢ်ဝဲဒၣ်တိၢ်ဘီသိလ့ၣ် 19 စိ ပဒုးတဃာ်ဝဲလၢ ထးအပျါသိလ့ၣ်ဃိးစိ ဒီးကၢၢ်တဃာ်ဝဲအခိၣ်ဒူ ဃုဘ့သိလ့ၣ်သၢစိ အသုးသိလ့ၣ်သ့ၣ်တဖၣ်န့ၣ် ဖဲမိၢ်ယွၤမါဒလ့သိလ့ၣ်ကျဲမုၢ်ခိၣ်အဖီခိၣ် မိၢ်ယွၤအဝ့ၢ်အချၢမ့ၣ်အူ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် တုၤအဆၢကတီၢ် အသုးသိလ့ၣ်အစိ 10 သိလ့ၣ်တစိန့ၣ်န့ၣ် ဘၣ်တၢ်ယူၤအီၤလၢမ့ၣ်ပိၢ်ယဲၢ်ဖျၢၣ်အဃိ သုးမီၤစိရိၤအပှၤသုးဖိ အသုးအလီၢ်အလၤအိၣ်ခံဂၤ သံကွံာ်ဒီးဘၣ်ဒိဘၣ်ထံးသ့ၣ်တဖၣ်အါမးဒီး အထးသိလ့ၣ်တစိဒီး တီၢ်ဝဲသိလ့ၣ် တိၢ်ဘီသိလ့ၣ်ခံစိဘၣ်ဒိဟးဂီၤကွံာ်အိၣ်န့ၣ်လီၤ. သုးမီၤစိရိၤပှၤသုးဖိ ဘၣ်ဒိဘၣ်ထံးဒီးအသံသ့ၣ်တဖၣ်န့ၣ် ဟဲထၢန့ၢ်ဝဲဝံၤ ပှၤသုးဖိဘၣ်ဒိဘၣ်ထံးသ့ၣ်တဖၣ် ဆှၢဝဲဒၣ်လၢမိၢ်ယွၤအဝ့ၢ် ရှ့တီဝ့ၢ်တၢ်ဆါဟံၣ်တခီပၤအိၣ်န့ၣ်လီၤ. တၢ်ဒုးတဘျီအံၤ Brave Heart Army, BHA ပှၤသုးဖိ Golden Guard 4 GTF အပှၤသုးဖိ Children Fighter Group CGF အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.